တၢ်အိၣ်ဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဂၤဒဲးန့ၣ်လီၤ. ဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးလၢ ယနီၢ်ကစၢ်ဒၣ်ဝဲ ကစၢ်ယွၤပာ်မူဒံးယၤ, ဒီးဟ့ၣ်ဒံးယၤတၢ်ခွဲးတၢ်ယာ်လၢကစၢ်ယွၤအတၢ်ဖံးတၢ်မၤအပူၤ, ပမၤဘၣ်ဒံးတၢ်အဃိဒီး သးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ် ဂီၤဒီးကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ဝဲ ဒ်သိးပဝဲယွၤပှၤဂီၢ်မုၢ်သ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပကစိာ်မူစိာ်ဝဲလၢပတၢ်အိၣ်မူခါဆူညါပတၢ်လဲၤအပူၤန့ၣ်, ဒ်မ့ၢ်ကသရၣ်ပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်ဝဲဒၣ်လံာ်စီဆှံတတီၤအသိးန့ၣ်, ယသးအိၣ်ဖးဖျါထီၣ်က့ၤလၢ ခ့ခါလံာ်စီဆှံအကျိာ်န့ၣ်လီၤ. ခ့ခါကျိာ်န့ၣ်လီၤ. ဖျါဖဲလံာ်တၢ်သးဝံၣ်တဖၣ်တၢ်သးဝံၣ် အဆၢဒိၣ် 1 အဆၢဖိ 5, 6, ဝ့ၢ်ယရူၤၡလ့ၣ်အဖိမုၣ်သ့ၣ်သုဧၢ, ယသူဘၣ်ဆၣ်ဒီးယဃံယလၤယဲဒၣ်န့ၣ်လီၤ. ယသူဒ်ပှၤက့ဒၣ်ဖိအဒဲတဖၣ်လၢမဲာ်မုၢ်ခိၣ်, ဘၣ်ဆၣ်ဃံလၤယဲဒ်ယၣ်ဘျးသဒၢတဖၣ် လၢစီၤၡလိၤမိၣ်အနုာ်ပူၤအသိးန့ၣ်လီၤ. လၢယဖံးယညၣ်သုအဃိ, ဒီးကွၢ်တလီၤယၤတဂ့ၤ. အဂ့ၢ်ဒ်အံၤ, မုၢ်ကိၢ်သွးဘၣ်ယၤလီၤ. ယဒီပုၢ်ဝဲၢ်ခွါတဖၣ်သူၣ်ဒိၣ်သးဖျိးယၤ, ဒီးမၢယမၤတၢ်လၢစပံးအလီၢ်လီၤ. တၢ်ဆၢကတီၢ်တအိၣ်နီတစဲးလၢယကကွၢ်လီၤယသးအဂီၢ်ဘၣ်. ဒီးပမ့ၢ်ကွၢ်က့ၤလံာ်တၢ်သးဝံၣ်တဖၣ်တၢ်သးဝံၣ်န့ၣ်, မ့ၢ်ဝဲဒၣ် ထါတယုၢ်လၢ ဘၣ်တၢ်ကွဲးအီၤလၢ မ့ၢ်ဝဲဒၣ်စီၤပၤစီၤၡလိၤမိၣ်န့ၣ်လီၤ. ဒီးဖဲမ့ၢ်က လံာ်စီဆှံ ထါ အဆၢဒိၣ် 1 အဆၢဖိ 5, 6 ဖဲန့ၣ်န့ၣ် တၢ်ကတိၤလၢအဝဲစံးဝဲဒၣ်, ယသူဘၣ်ဆၣ်ယဃံယလၤ ယရူၤၡလ့ၣ်အဖိမုၣ်သ့ၣ်ဧၢ. ဘၣ်ဃးဒီးတၢ်ကတိၤတခါအံၤန့ၣ် ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် ပှၤခိခိၣ်မုၣ်ဖိတဂၤန့ၣ် အဝဲအတၢ်တဲဆၢက့ၤဝဲဒၣ် ပှၤယရူၤၡလ့ၣ်အဖိမုၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤ ပှၤယရူၤၡလ့ၣ်အဖိမုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဒ်အမ့ၢ်ပှၤယူဒၤမုၣ်သ့ၣ်တဖၣ်အသိး, ဒီးအဝဲသ့ၣ်တဖၣ်န့ၣ် ခီဖျိလၢ အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအိၣ်ဆိးလၢ ခူဒိၣ်ဝ့ၢ်ဒိၣ်အဃိသတးဒီး ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဒိၣ်တၢ်ဂ့ၤ ဒိၣ်တၢ်ဝါ, တကးဒံးဘၣ် အဝဲသ့ၣ်တဖၣ်န့ၣ် မ့ၢ်ပှၤဝ့ၢ်ဖိသ့ၣ်တဖၣ်အဃိသတးဒီး တဖံးဘၣ်မၤဘၣ်တၢ်ပပဲာ်ပၢ်ပၢ်ဘၣ်, မုၢ်တမၤဆါဘၣ်အဖံးအညၣ်သ့ၣ်တဖၣ်ဘၣ်. ဒီးအဃိသတးဒီး ဒ်သိးအဝဲသ့ၣ်တဖၣ် ပမ့ၢ်ကွၢ်က့ၤလၢ ပစိၤဆၢကတီၢ်ခဲ ဒ်သိးအဝဲသ့ၣ်တဖၣ်အဖံးအညၣ်သ့ၣ်တဖၣ်ကဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ဖှူဝဲဒၣ်အသးလၢသိ, ဒီးတကးဒံးဘၣ် ဒ်သိးအဝဲသ့ၣ်တဖၣ်အမဲာ်ကဃံကလၤအဂီၢ်န့ၣ် အဝဲသ့ၣ်တဖၣ် မၤဃံမၤလၤဝဲဒၣ်လၢတၢ်ဖှူမဲာ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် အဝဲသ့ၣ်တဖၣ်ဒ်အမ့ၢ်ဝဲဒၣ်ပှၤဝ့ၢ်ဖိသ့ၣ်တဖၣ်အဃိသတးဒီး အတၢ်ကူတၢ်သိးသ့ၣ်တဖၣ်န့ၣ် ဃံဝဲလၤဝဲ, ဒီးတကးဒံးဘၣ် အိၣ်စ့ၢ်ကီးဒီးတၢ်ကယၢကယဲအသးလၢအဝဲသ့ၣ်တဖၣ် လၢတၢ်မၤဂ့ၤမၤဝါအသးလၢ ဘၣ်ဃးဒီးနၤဒံးသ့ၣ်တဖၣ် ဖဲပသံးဒီးထံဖှံၣ်နၤဒ့ကွီၤဒီးခိၣ်ဆၢသ့ၣ်တဖၣ်အဃိသတးဒီး ပကထံၣ်ဘၣ်လၢပှၤဝ့ၢ်ယရူၤၡလ့ၣ် မုၣ်ဖိသ့ၣ်တဖၣ်လၢအမ့ၢ်ပှၤယူဒၤမုၣ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် ဃံလၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်အဝဲသ့ၣ်တဖၣ်ထံၣ်ဝဲဒၣ် ပှၤခိခိၣ်မုၣ်ဖိတဂၤလၢ ဒ်မ့ၢ်က ပာ်ဖျါထီၣ်ဝဲဒၣ်လၢ အညၣ်သူတဂၤ, ဒီးတကးဒံးဘၣ် ပမ့ၢ်တဲလၢပကျိာ်န့ၣ် အတၢ်ဃံတၢ်လၤန့ၣ် တအိၣ်ထဲသိးဒီးအဝဲပှၤဝ့ၢ်ဖိသ့ၣ်တဖၣ်အံၤဘၣ်. အဃိသတးဒီး တုၤမ့ၢ်အဝဲသ့ၣ်တဖၣ်န့ၣ် ထံၣ်ဝဲဒၣ် ပှၤခိခိၣ်မုၣ်ဖိတဂၤအံၤဒီး အဝဲသ့ၣ်တဖၣ်န့ၣ် အဲၣ်ဒိးဒုၣ်ဒွဲၣ်ဝဲဒၣ် ခီဖျိလၢအညၣ်သူအဃိသတးဒီး အဝဲသ့ၣ်တဖၣ်န့ၣ် ဒုၣ်ဒွဲၣ်ဝဲဒၣ် ဒီးဖဲန့ၣ်ပကထံၣ်ဘၣ်က့ၤလၢ ပှၤခိခိၣ်မုၣ်ဖိတဂၤအံၤန့ၣ် အဝဲစ့ၢ်ကီး အဝဲတဲဆၢက့ၤဝဲဒၣ် ဒူဒူဒီးအဝဲတဲဝဲဒ်လဲၣ်, ယသူဘၣ်ဆၣ် ယဃံယလၤဝ့ၢ်ယရူၤၡလ့ၣ်ဖိမုၣ်သ့ၣ်ဧၢ, ဒီးတကးဒံးဘၣ် အဝဲဒိလီၤအသးလၢ ယမ့ၢ်သူဒ် က့ဒၣ်ဒဲအသိးဘၣ်ဆၣ်သနာ်က့န့ၣ် ယဃံယလၤဒ် စီၤပၤစီၤၡလိၤမိၣ်အယၣ်ဘျးသဒၢန့ၣ်လီၤ. အဃိသတးဒီး ယမ့ၢ်သူဒီးကွၢ်ယၤတဂ့ၤ. အဃိသတးဒီးပကထံၣ်ဘၣ်လၢ ပိာ်မုၣ်ဖိတဂၤအံၤန့ၣ် အဝဲတဲဆၢက့ၤဝဲဒၣ် ခီဖျိလၢအဝဲ အတၢ်အိၣ်သးတခါအံၤန့ၣ် ဒူဒူ, ဒီးတကးဒံးဘၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ ဘၣ်မနုၤအဃိသတးလၢအဝဲအညၣ်ဘၣ်သူလဲၣ်န့ၣ် အဝဲတဲဝဲဒၣ်လၢ ယမိၢ်အဖိခွါတဖၣ်န့ၣ် သးထီၣ်ယၤဒီးမၢယၤလၢ ယကဘၣ်မၤတၢ်လၢအဝဲသ့ၣ်အစပံးအလီၢ်, တမ့ၢ်ယစပံးအလီၢ်ဒၣ်ယဲဘၣ်. ခီဖျိလၢအဝဲဘၣ်မၤန့ၢ်ဝဲဒၣ်တၢ်ဖံးတၢ်မၤလၢ ပဲာ်ပဲာ်ပါပါ, အဃိသတးဒီး ပကထံၣ်ဘၣ်လၢအဝဲန့ၣ် တဲဝဲဒၣ်လၢ တၢ်ကိၢ်ဘၣ်ယၤဒီးယညၣ်သူဝဲဒၣ်န့ၣ်လီၤ. အဃိသတးဒီးအံၤပမ့ၢ်ကွၢ်က့ၤဖဲန့ၣ် ပကထံၣ်ဘၣ်ဝဲဒၣ်လၢ ပှၤယူဒၤမုၣ်ဖိတဂၤအံၤန့ၣ် အဝဲ ပာ်ဖျါထီၣ်ဝဲဒၣ်လၢအနီၢ်ခိမ့ၢ်သူဘၣ်ဆၣ်သနာ်က့ဒီး ခီဖျိလၢအဝဲအတၢ်မၤဂ့ၤမၤစၢၤတၢ် လၢတၢ်ကိၢ်ကျါအဃိသတးဒီး အဝဲ ကတဲာ်ကတီၤလီၤက့ၤအသးဒၣ်လဲာ်န့ၣ် တချုးတဒါဘၣ်. အဃိသတးဒီး ပဖဲန့ၣ် ပကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢ ပဒီပုၢ်ဝဲၢ်မုၣ် ပှၤခိခိၣ်မုၣ်ဖိတဂၤအံၤ ခီဖျိလၢအဝဲအတၢ်ဖံးတၢ်မၤအပူၤ အတၢ်မၤဂ့ၤမၤစၢၤတၢ်အဃိသတးဒီး နီၢ်ခိမ့ၢ်သူဘၣ်ဆၣ်သနာ်က့ဒီး အဝဲမ့ၢ်ပှၤတဂၤလၢဃံဝဲလၤဝဲလၢအတၢ်မၤဂ့ၤမၤစၢၤတၢ်အဃိန့ၣ်လီၤ. အဃိသတးဒီး ဂီၤဒီးကတၢၢ်နၣ်ရံၣ်အံၤ ပကဟံးန့ၢ်သကိးက့ၤ သးအတၢ်ဂံၢ်တၢ်ဘါ တၢ်မၤလိ ခီဖျိ ပတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် ယသူဘၣ်ဆၣ်ယဃံယလၤန့ၣ်လီၤ. ဒီးပကမၤလိသကိးတၢ်နီၤဖးဖိန့ၣ်ထဲခံဘီဖိလီၤ. တၢတဘီန့ၣ် ပဝဲသ့ၣ်တဖၣ် ပကဘၣ်သူလၢတၢ်ကတိၤန့ၣ်လီၤ. ပကဘၣ်သူလၢတၢ်ကတိၤန့ၣ်လီၤ. ပမ့ၢ်ကွၢ်က့ၤပဝဲပှၤကညီသ့ၣ်တဖၣ်နီၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကအိၣ်ဒံးနီၢ်ဂၤဒဲးဒုး ပကအိၣ်ဒီးပတၢ်ဂံၢ်စၢ်ဘါစၢ်တဂၤတမံၤတမံၤလီၤ. ဘၣ်ဆၣ်သနာ်က့ဒီး ခီဖျိလၢပတၢ်ဂံၢ်စၢ်ဘါစၢ်အဃိသတးဒီး ပဝဲသ့ၣ်တဖၣ်န့ၣ် ပမ့ၢ်တဒိးသူလီၤပသး ဘၣ်ဒီးတၢ်လၤဖိလၢအအိၣ်ဒီးပှၤသ့ၣ်တဖၣ်အံၤဒၣ်လဲာ်န့ၣ် ဟါမၢ်ကွံာ်ဝဲဒၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ဂုာ်ကျဲးစၢးဒိးသူလီၤပသးဒုန့ၣ် ပဝဲသ့ၣ်တဖၣ် ပကမၤသးဒ်သိး နးတဘ့ၣ်လၢအဝဲ အကနၣ် မ့ၢ်လူၤဘၣ်ဆၣ်သနာ်က့ ခီဖျိလၢ ဘၣ်တၢ်ကျ့အီၤတဘျီတဆဲးတဘျီတဆဲးအဃိသတးဒီး အဝဲကကဲထီၣ်ဃဲးနးလၢအကနၣ်အ့ၣ်ဂ့ၤ ဒီးကကဲဘျုးကဲဖှိၣ်ဝဲဒၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤလၢပဝဲပှၤ ကူပှၤကညီသ့ၣ်တဖၣ် လၢတၢ်ဖံးတၢ်မၤအပူၤ အဘူးကတၢၢ်ပမ့ၢ်ကွၢ်က့ၤလၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ လၢပတၢ်ဖံးတၢ်မၤတၢ်ကရၢကရိတခါဘၣ်တခါအပူၤ ပဝဲသ့ၣ်တဖၣ်န့ၣ် ဖဲဘၣ်တၢ်ဟ့ၣ်လီၤပှၤမူဒါ တဂၤဘၣ်တဂၤဆၢကတီၢ်န့ၣ် အါဒၣ်တက့ၢ်န့ၣ် ပဝဲပှၤ ဟီၣ်ခိၣ်ဖိသ့ၣ်တဖၣ် ပတၢ်စံးဆၢဒီးပတၢ်ဟ့ၣ်ဆၢက့ၤန့ၣ် အဆိကတၢၢ်န့ၣ် မ့ၢ်ဝဲဒၣ်လၢ တၢ်ကတိၤဖိလၢ ယမၤတသ့ဘၣ် ယတဲတသ့ဘၣ် တၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်လၢဟဲအိၣ်ထီၣ်ဝဲဒၣ်အဆိကတၢၢ်လီၤ. တၢ်ဖံးတၢ်မၤလၢပဝဲသ့ၣ်တဖၣ် ပကမၤအီၤန့ၣ် ပတမၤကွၢ်အီၤဒံးဘၣ်အမဲာ်ညါန့ၣ် ပဝဲသ့ၣ်တဖၣ်န့ၣ် ပဟ့ၣ်ထီၣ်တၢ်စံးဆၢလၢတၢ်လၢပမၤအီၤတသ့သ့ၣ်တဖၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ဒီးဖဲ ပမ့ၢ်စံးကတိၤဒ်န့ၣ်ဒီး ပကသ့ၣ်နီၣ်ထီၣ်က့ၤဝဲဒၣ် ဝံယံးရမံယၤ အဝဲနီၢ်ကစၢ်ဒၣ်ဝဲလီၤ. ဖဲကစၢ်ယွၤကိးထီၣ်အီၤအဆၢကတီၢ်န့ၣ် ပမ့ၢ်ကွၢ်ဖဲဝံယံးရမံယၤအဆၢဒိၣ် 1 အဆၢဖိ 6 န့ၣ် ကစၢ်ယွၤကိးထီၣ်အီၤအဆၢကတီၢ် လၢအဝဲကဘၣ်မၤကစၢ်ယွၤအတၢ်မၤန့ၣ် အဝဲတဲဆၢက့ၤဝဲကစၢ်ယွၤဒီး အဝဲပာ်ဖျါထီၣ်ဝဲဒၣ်အတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ် ကစၢ်ဧၢ, ယကတိၤတၢ်တသ့ဘၣ်, မ့ၢ်အဂ့ၢ်ဒ်လဲၣ်, ယမ့ၢ်ဒၣ်ဖိသၣ်န့ၣ်လီၤ. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်လၢ ဝံယံးရမံယၤန့ၣ် အဝဲပာ်ဖျါထီၣ်ဝဲအတၢ်ဂံၢ်စၢ်ဘါစၢ်, ကစၢ်ယွၤန့ၣ်နာ်န့ၢ်အီၤ ဒီးကစၢ်ယွၤန့ၣ်ကသူအီၤဘၣ်ဆၣ်သနာ်က့ အဝဲန့ၣ်ပာ်ဖျါထီၣ်ဆိဝဲဒၣ်အတၢ်ဂံၢ်စၢ်ဘါစၢ်. အဃိသတးဒီး ဖဲန့ၣ်န့ၣ် ကစၢ်ယွၤန့ၣ်တၢ်တဲအီၤဒ်လဲၣ် တချုးလၢယတ့လီၤဘၣ်ဒံးနၤ, ဒီးတချုးလၢနဟဲထီၣ်ဒံးဘၣ်လၢပှၤဟၢဖၢပူၤန့ၣ် ယသ့ၣ်ညါနၤ, တကးဒံးဘၣ် ယပာ်လီၤဆီနၤဒ်ဝံတဂၤလၢပှၤကလုာ်အဂီၢ်န့ၣ်လီၤ. အဃိသတးဒီးဖဲအံၤန့ၣ် ပကထံၣ်ဘၣ်လၢ စီၤယံးရမံယၤ ဖဲကစၢ်ယွၤကိးထီၣ်အီၤအဆၢကတီၢ်လၢအဝဲကဘၣ်မၤကစၢ်ယွၤအတၢ်ဖံးတၢ်မၤန့ၣ် အဝဲအသးအိၣ်ဒံးဒၣ်လီၤ အနံၣ် 20 ဃၣ်ဃၣ်လီၤ. ဒီးပမ့ၢ်ကွၢ်က့ၤလၢပစိၤဆၢကတီၢ်ဒ်န့ၣ် ဘၣ်သ့ၣ်သ့ၣ်ကမ့ၢ်ဒံးဒၣ် ဖိသၣ်သးစၢ်တဂၤဒံးလီၤ. အဃိသတးဒီးအဝဲကမၤဘၣ်မၤဝဲကစၢ်ယွၤအတၢ်ဖံးတၢ်မၤတခါအံၤန့ၣ် မူဒါကဒိၣ်လၢအဂီၢ်, ဒီးက ကီဝဲခဲဝဲလၢအဂီၢ်လီၤ. အဃိသတးဒီးအဝဲဂ့ၢ်လိာ်ဝဲဒၣ် ဒီးအဝဲပာ်ဖျါထီၣ်ဝဲဒၣ်လၢ သးမ့ၢ်ဖိသၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢကစၢ်ယွၤန့ၣ် လိၣ်ဘၣ်အီၤ သပှၢ်တၢၢ်လီၤ, တမ့ၢ်ပှၤဂၤဘၣ်. အဃိသတးဒီး လၢတၢ်ဖံးတၢ်မၤကီခဲဝဲတခါအံၤအပူၤန့ၣ် ကစၢ်ယွၤတဲအီၤဒ်လဲၣ် တဘၣ်စံးလီၤနသးလၢနမ့ၢ်ဖိသၣ်တဂ့ၤ, နကဘၣ်လဲၤဆူပှၤလၢယမၢလီၤနၤအအိၣ်ဒီး တၢ်လၢယမၢလိာ်နၤတဖၣ်န့ၣ် နကဘၣ်တဲအဝဲသ့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢစီၤယံးရမံယၤန့ၣ် အဝဲဂ့ၢ်လိာ်ပာ်ဖျါထီၣ်ဝဲအတၢ်ဂံၢ်စၢ်ဘါစၢ် ခီဖျိလၢအဝဲကတိၤတၢ်တသ့ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤတဲအီၤ ခဲအံၤန့ၣ် ယထီၣ်ဘၣ်နထးခိၣ်, ယပာ်ထီၣ်တၢ်ကတိၤသ့ၣ်တဖၣ်လၢနထးခိၣ်လံ. အဃိသတးဒီးပမ့ၢ်တဲလၢအပူၤန့ၣ် ပကထံၣ်ဘၣ်က့ၤလၢ ဝံယံးရမံယၤ, စီၤယံးရမံယၤန့ၣ် အဝဲမၤတီဝဲအကလုၢ်ဒီးမၤယွၤအတၢ်မၤတုၤတၢ်လၢတၢ်ပှဲၤန့ၣ်လီၤ. အဃိသတးဒီး ဖဲအံၤန့ၣ်ပဝဲသ့ၣ်တဖၣ်စ့ၢ်ကီး ပဟံးန့ၢ်က့ၤသးအတၢ်ဂံၢ်တၢ်ဘါဒီးတၢ်မၤလိခီဖျိသ့လၢပဝဲသ့ၣ်တဖၣ် လၢပတၢ်ဖံးတၢ်မၤအပူၤ တုၤမ့ၢ်ဘၣ်တၢ်ဟ့ၣ်လီၤပှၤမူဒါန့ၣ် မ်ပသုတစံးလၢ ပမၤတသ့ဘၣ် ပကတိၤတသ့ဘၣ်, မ့ၢ်တခီန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဒိးသူလီၤပသးလီၤ. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ်န့ၣ် တမ့ၢ်လၢပသ့အဃိဒီး ပဒိးသူလီၤပသးဘၣ်. ခီဖျိလၢပှၤသူပှၤအိၣ်အဃိသတးဒီး မ့ၢ်ပသ့န့ၣ်လီၤ. အဃိသတးအံၤ တၢ်တခါအံၤ ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ခံမိၤၡ့အဆၢဒိၣ် 4 အဆၢဖိ 10 အဆၢဖိ 11 န့ၣ် ဖဲန့ၣ်ပကထံၣ်ဘၣ်စ့ၢ်ကီး ကစၢ်ယွၤကိးထီၣ်ဝဲဒၣ်စီၤမိၤၡ့လၢကမၤအတၢ်မၤလီၤ. ဒီးဖဲပမ့ၢ်ကွၢ်က့ၤပှၤခံဂၤအံၤန့ၣ် ကစၢ်ယွၤကိးထီၣ်အီၤန့ၣ် ကလီၤဆီလိာ်သး, ဖဲကစၢ်ယွၤကိးထီၣ်ဝဲစီၤယံးရမံယၤအဆၢကတီၢ်ဒုး အဝဲမ့ၢ်ပှၤဖိသၣ်သးစၢ်အဃိသတးဒီး အဝဲ ဘၣ်သ့ၣ်သ့ၣ်အတၢ်လဲၤခီဖျိသ့ၣ်တဖၣ် ကစံးစှၤဝဲအဃိသတးဒီး အဝဲပာ်ဖျါထီၣ်က့ၤဝဲတၢ်ဂံၢ်စၢ်ဘါစၢ်. မ့မ့ၢ်ကစၢ်ယွၤကိးထီၣ်ဝဲစီၤမိၤၡ့ဆၢကတီၢ်ဒုန့ၣ် အဝဲန့ၣ် အသးအိၣ်ဝဲဒၣ်လံအနံၣ် 40 ဘျဲၣ်လံအဃိသတးဒီး ပမ့ၢ်ကွၢ်ဒုန့ၣ် ကမ့ၢ်ပှၤတဂၤလၢဒိၣ်တုာ်ခိၣ်ပှဲၤဝဲဒၣ်လံန့ၣ်လီၤ. ဒီးတကးဒံးဘၣ် အဝဲအိၣ်စ့ၢ်ကီးဒီးတၢ်ကူၣ်ဘၣ်ကူၣ်သ့အဒိၣ်အထီလီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်ပကထံၣ်ဘၣ်စ့ၢ်ကီး စီၤမိၤၡ့နီၢ်ကစၢ်ဒၣ်ဝဲ အဝဲပာ်ဖျါထီၣ်က့ၤဝဲအတၢ်ဂံၢ်စၢ်ဘါစၢ်ဒီး အဝဲတဲဆၢဝဲကစၢ်ယွၤဒ်လဲၣ်, ယကတိၤတၢ်တသ့ဘၣ်. ခီဖျိလၢယထးခိၣ်ဃၢဒီးယပျံၤဃၢအဃိလီၤ. ဖဲန့ၣ်ပကထံၣ်ဘၣ်က့ၤလၢ စီၤမိၤၡ့ဒၣ်လဲာ် အဝဲနာ်က့န့ၣ် ကစၢ်ယွၤကိးထီၣ်အီၤန့ၣ် ဒ်သိးလၢကမၤအတၢ်, ကစၢ်ယွၤကမၢအီၤကဟ့ၣ်အီၤမူဒါန့ၣ် အဝဲဂ့ၤလိာ်ဝဲဒၣ် ဒီးပာ်ဖျါထီၣ်စ့ၢ်ကီးလၢအတၢ်ဂံၢ်စၢ်ဘါစၢ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤတဲအီၤ, မ့ၢ်မတၤတ့ပှၤအထးခိၣ်, ပှၤတအုၣ်, ပှၤနၢ်တအၢ, ပှၤထံၣ်တၢ်ပှၤမဲာ်ဘျီၣ်တဂၤလဲၣ်. မ့ၢ်ယၤတမ့ၢ်ဘၣ်ဧါ. အဃိသတးဒီးယကအိၣ်ဒီးနထးခိၣ် ဒီးသိၣ်လိနၤလီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤမိၤၡ့အဝဲသ့ၣ်ညါလီၤက့ၤအသး, ခီဖျိလၢယွၤမ့ၢ်အိၣ်ဒီးအီၤန့ၣ် တၢ်မၤလၢ ကစၢ်ယွၤဟ့ၣ်အီၤမူဒါဖးဒိၣ်တခါအံၤ အဝဲမၤဝဲကသ့သပှၢ်တၢၢ်လီၤန့ၣ် အဝဲတူၢ်လိာ်က့ၤဝဲဒၣ်, ဒီးပကထံၣ်ဘၣ်လၢအဝဲစ့ၢ်ကီးမၤယွၤအတၢ်မၤတုၤအသံတစုစ့ၢ်ကီးန့ၣ်လီၤ. ဒီးတၢ်သးအိၣ်ဟ့ၣ်တၢ်အဒိတခါလီၤ. တဘျီန့ၣ် သရၣ်မုၣ်အိၣ်ဝဲတဂၤ, ဒီးအဝဲန့ၣ် မ့ၢ်စ့ၢ်ကီးသရၣ်မုၣ်တဂၤလၢဖျိထီၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးအဝဲမၤလိတၢ်လၢကစၢ်ယွၤအကလုၢ်ကထါဖၠၣ်ဆိကမိၣ်, ဒီးတုၤမ့ၢ်အဝဲဖျိထီၣ်ဒီးဖံးတၢ်မၤတၢ်, ဒီးဖဲန့ၣ်ဆၢကတီၢ်န့ၣ် ဘၣ်တနံၤန့ၣ် ဘၣ်တၢ်ကွဲမုာ်အီၤလၢအဝဲကဘၣ်ဟ့ၣ်တၢ်သိၣ်လိတၢ်ဟ့ၣ်ခီဟ့ၣ်နီၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် သရၣ်မုၣ်တဂၤန့ၣ် အဝဲဟ့ၣ်ဝဲတၢ်သိၣ်လိဝံၤ, ဒီးတုၤမ့ၢ်တၢ်ပျၢ်ကၠိအဆၢကတီၢ်န့ၣ် ခီဖျိလၢ ကၠိဖိ မိၢ်ပၢ်သ့ၣ်တဖၣ် ဖိလံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢသရၣ်မုၣ်တဂၤအံၤန့ၣ် အဝဲကဆၢထၢၣ်ကတိၤတၢ်မ့ၢ်နီၤ, ကဆၢထၢၣ်ကတိၤတၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် သရၣ်မုၣ်န့ၣ် အဝဲဆၢထၢၣ်ကတိၤတၢ် ဒီးအဝဲကတိၤတၢ်ကတိၤဖိန့ၣ် သီၣ်ထီၣ်ဝဲဒၣ်ခံဘျီသၢဘျီဖိ, ဒီးဖဲန့ၣ်ဆၢကတီၢ်န့ၣ် လၢအဝဲအတၢ်ကတိၤအဖီခိၣ်န့ၣ် တၢ်ဟီၣ်န့ၣ် ဟဲပိာ်ထီၣ်ဝဲဒၣ်ခံန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် သရၣ်မုၣ်တဂၤန့ၣ် အဝဲတဲတၢ်, ဒီးဝံၤဘီဒုန့ၣ် အဝဲဃ့ကညးဝဲဒၣ်ကမျၢၢ်သ့ၣ်တဖၣ်မ့ၢ်နီၤ, ဃ့ကညးဝဲဒၣ်တဲဝံသးစူၤလီၤ. ယၤန့ၣ် ဖဲယမ့ၢ်ဂဲၤဆၢထၢၣ်ကတိၤတၢ်တဘျီလၢ်လၢ်န့ၣ် တၢ်မၤအသးဒီးယၤလၢအမ့ၢ်ဝဲဒၣ် တၢ်ဟီၣ်တခါအံၤန့ၣ် ဟဲထီၣ်လၢယပူၤန့ၣ်လီၤ. တမ့ၢ်လၢယပျံၤတၢ်ဖုးတၢ်အဃိဒီးယဟီၣ်ဘၣ်, တမ့ၢ်လၢယသူၣ်ကနီၤယသးကနီၤအဃိဒီးယဟီၣ်ဘၣ်. မ့ၢ်တခီန့ၣ် လီၤဂာ်ဒ်သိးအဝဲအတၢ်ဂံၢ်စၢ်ဘါစၢ်မ့ၢ်နီၤ, အ ခြွင်းချက် အားနည်းချက် စၢ်မျိုး, အဝဲမ့ၢ်ကတိၤတၢ်တဘျီလၢ်လၢ်န့ၣ် တၢ်ဟီၣ်တခါအံၤန့ၣ် ဟဲအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးဖဲန့ၣ်ပကထံၣ်ဘၣ်လၢ သရၣ်မုၣ်တဂၤအံၤန့ၣ် ခီဖျိလၢအဝဲအတၢ်ဂံၢ်စၢ်ဘါစၢ်ဖိတခါအံၤမ့ၢ်အိၣ်ဘၣ်ဆၣ်သနာ်က့ဒီး ပကထံၣ်လၢအဝဲမ့ၢ်သရၣ်မုၣ်တဂၤ မ့ၢ်ကစၢ်ယွၤအဖိမုၣ်တဂၤလၢဒိးသူလီၤအသး, အဃိသတးဒီးအဝဲန့ၣ် ဃံဝဲလၤဝဲဒၣ်ဒိၣ်မးလၢခိနီၢ်သးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ကစၢ်ယွၤအဖိလံၤသ့ၣ်တဖၣ်လၢ ပကသူလၢတၢ်ကတိၤ ခီဖျိလၢပဝဲသ့ၣ်တဖၣ်န့ၣ် လၢတၢ်ဖံးတၢ်မၤ ဖဲတၢ်ဟ့ၣ်ပှၤမူဒါတဘျီလၢ်လၢ် ပကမ့ၢ်ပှၤသ့ၣ်တဖၣ်လၢမၤအဂ့ၤကတၢၢ်, ဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါ, ဒီးပကဒိးသူလီၤဘၣ်ဒံးပသးလၢခရံာ်ဘီမုၢ်တၢ်သးခုကစီၣ်န့ၣ် မ့ၢ်တၢ်တခါလၢပကဟံးန့ၢ်သကိးက့ၤသးတၢ်ဂံၢ်တၢ်ဘါန့ၣ်လီၤ. ဒီးတၢ်ဂ့ၢ်ခံဘီတဘီဒီးအကတၢၢ်တဘီန့ၣ် ပကဘၣ်သူလၢတၢ်နာ်ယွၤအဲၣ်ယွၤအပူၤန့ၣ်လီၤ. ပကဘၣ်သူလၢတၢ်နာ်ယွၤအဲၣ်ယွၤအပူၤန့ၣ်လီၤ. တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ခီဖျိလၢပအဲၣ်ဒိးနာ်ယွၤ ခီဖျိလၢပအဲၣ်ဒိးဘါထီၣ်ကစၢ်ယွၤအဃိသတးဒီး ပဝဲသ့ၣ်တဖၣ်န့ၣ် ပဃုဝဲဒၣ်ယွၤလီၤ. ဘၣ်ဆၣ်သနာ်က့ဒီး ခီဖျိလၢပတၢ်ဃုယွၤအဖီခိၣ်န့ၣ် ပဃုဒၣ်လၢပတၢ်နၢ်ပၢၢ် ပတၢ်သ့တၢ်ဘၣ်အဃိသတးဒီး ပကထံၣ်ဘၣ်လၢအကတၢၢ်န့ၣ် လဲၤကတၢၢ်ဝဲဒၣ်လၢ တၢ်ဘူၣ်ထီၣ်ဘါထီၣ် သ့ၣ်ဧိၤဝၣ်ဧိၤ ကစၢၢ်ကလိ တကးဒံးဘၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ်လီၤ. အအံၤန့ၣ်မ့ၢ်လၢပဝဲသ့ၣ်တဖၣ်န့ၣ် ခီဖျိလၢပဃုယွၤလၢပတၢ်နၢ်ပၢၢ်အဃိသတးန့ၣ်လီၤ. ဘၣ်ဆၣ်သနာ်က့ဒီး ပဝဲပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်သ့ၣ်တဖၣ်ဒုန့ၣ် ခီဖျိလၢကစၢ်ယွၤဃုဆိပှၤ ကစၢ်ယွၤသ့ၣ်ညါပှၤလၢညါအဃိသတးဒီး ပဝဲသ့ၣ်တဖၣ် ပဒိးအးလီၤပသးလၢ ကစၢ်ယွၤအစုပူၤ ဒီးပနာ်အဃိဒီး ပတီၢ်လီၤဘါထီၣ်ကစၢ်ယွၤန့ၣ်လီၤ. ပမ့ၢ်တဲလၢ ပဘါထီၣ်ကစၢ်မ့ၢ်ကစၢ်တီတဂၤနာ်က့န့ၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး လၢပတၢ်ဘူၣ်ထီၣ်ဘါထီၣ်ကစၢ်မ့ၢ်ကစၢ်တီအံၤန့ၣ် ပကဘၣ်ကွၢ်ထံကွၢ်ဆးလီၤက့ၤပတၢ်စူၢ်တၢ်နာ်န့ၣ်လီၤ. ဒီးပှၤတဂၤလၢအမံၤမ့ၢ်ဝဲဒၣ်ဒီး Sadhu Sundar Singh အဝဲန့ၣ်တဲဝဲဒၣ်ဒီး ကစၢ်ဧၢဒီး ယဘါနၤန့ၣ်မ့မ့ၢ်ဒၣ်လၢယအဲၣ်ဒိးတုၤဆူမူခိၣ်အဃိဒီး မ်ယအိၣ်လၢမူခိၣ်ဘီမုၢ်အချၢတက့ၢ်. ယဘါနၤန့ၣ် မ့မ့ၢ်လၢယပျံၤလၢၢ်ရၣ်အဃိဒီး ယဘါနၤန့ၣ် မ်ယအိၣ်လၢလၢၢ်ရၣ်အခံဒၣ်တက့ၢ်. ယဘါနၤမ့မ့ၢ်လၢယအဲၣ်နၤနီၢ်နီၢ်အဃိန့ၣ် မ်နကတူၢ်လိာ်ယသးလၢနသးနါပှၢ်အပူၤတက့ၢ်. အအံၤန့ၣ် ပကထံၣ်ဘၣ်လၢ ပဒီပုၢ်ဝဲၢ်တဂၤအဝဲအတၢ်အုၣ်သး ခီဖျိလၢအဝဲအတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် မ့မ့ၢ်ဒၣ်လၢ အဲၣ်ဒိး ပတၢ်မုၢ်လၢ်န့ၣ် အဲၣ်ဒိးတုၤဒၣ်ဆူလီၤလၢမူခိၣ်ဘီမုၢ်အဃိသတးဒီး မ်ပကအိၣ်လၢမူခိၣ်ဘီမုၢ်အချၢန့ၣ်တက့ၢ်. ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ မ့မ့ၢ်ဒၣ်လီၤလၢပမုၢ်လၢ်ဒၣ်လီၤလၢပသုတတုၤဆူလရာ်အဃိဘၣ်ဒီး မ်ယအိၣ်လၢလရာ်အခံဒၣ်န့ၣ်တက့ၢ်. ဒီးယတၢ်ဘူၣ်ထီၣ်ဘါထီၣ်နၤန့ၣ် မ့မ့ၢ်လၢသူၣ်လၢသး လၢတၢ်အဲၣ်နၤနီၢ်နီၢ် အဃိသတးဒီး မ်နကတူၢ်လိာ်ယၤလၢနသးနါပှၢ်အပူၤတက့ၢ်. အဃိသတးဒီး ပကထံၣ်ဘၣ်လၢ ဘၣ်ဃးဒီးတၢ်အဲၣ်န့ၣ် ဟဲအိၣ်ထီၣ်ဝဲဒၣ်လၢတၢ်နာ် ဒီးတၢ်နာ်န့ၣ် ဟဲအိၣ်ထီၣ်ဝဲဒၣ်လၢတၢ်သ့ၣ်ညါန့ၣ်လီၤ. ပှၤတဂၤလၢပသ့ၣ်ညါထံအီၤန့ၣ် ပနာ်အီၤ ဒီးပအဲၣ်အီၤ ဒီးပဒိးပၢပသးလၢအီၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤပဝဲမုၢ်မဆါတနံၤအံၤ ပဝဲပှၤခရံာ်ဖိသ့ၣ်တဖၣ် အါဒၣ်တက့ၢ် ပဝဲသ့ၣ်တဖၣ် ပတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ဆှၢပှၤလၢ ခီဖျိလၢပဝဲသ့ၣ်တဖၣ်န့ၣ် ပတၢ်ဟဲလီၤစၢၤလၢမိၢ်လူပၢ်လၢ် အဃိသတးဒီးပဝဲသ့ၣ်တဖၣ်န့ၣ် ပတသ့ၣ်ညါထံကစၢ်ယွၤနီၢ်နီၢ်ဘၣ်. ခီဖျိလၢအဆၢကတီၢ်မ့ၢ်ဘၣ်ဒီး ခီဖျိလၢပဟဲလီၤစၢၤလၢမိၢ်ပၢ်လၢဘျၢထံအဃိသတးဒီး ပဝဲဖိလံၤသ့ၣ်တဖၣ်န့ၣ် အဆၢကတီၢ်မ့ၢ်ဘၣ်န့ၣ် ပတၢ်သ့ၣ်ညါန့ၣ်အိၣ်ဒၣ်လီၤလၢပကဘၣ်ဘျၢထံ, ဒီးအဃိသတးဒီးပဝဲအဆၢကတီၢ်မ့ၢ်ဘၣ်န့ၣ် ပဒိးဘျၢပသးထံလီၤ. ဘၣ်ဆၣ်သနာ်က့ဒီး ကစၢ်ယွၤလၢပဘါအီၤ ပစူၢ်က့ၤနာ်က့ၤအီၤတဂၤအံၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်န့ၣ် ပဝဲသ့ၣ်တဖၣ်န့ၣ် ပတသ့ၣ်ညါထံအီၤဘၣ်, ပတနာ်အီၤအဲၣ်အီၤန့ၣ်ဘၣ်. အဃိသတးဒီး အအံၤပကထံၣ်ဘၣ်က့ၤလၢ ခီဖျိလၢမ့ၢ်ဒၣ်လီၤလၢပဝဲသ့ၣ်တဖၣ်န့ၣ် ပတၢ်မုၢ်လၢ်အဃိသတးဒီး ဒ်သိးပကအိၣ်ဘၣ်မုာ်မုာ်ခုၣ်ခုၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပမၤဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 66 တုၤလၢ 69 န့ၣ် ပကထံၣ်ဘၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် လူၤပိာ်ထွဲဝဲဒၣ်ကစၢ်ခရံာ်အခံ, ဒီးဖဲန့ၣ်အဆၢကတီၢ်န့ၣ် ခီဖျိလၢပှၤဂီၢ်မုၢ်သ့ၣ်တဖၣ်အံၤန့ၣ် ပိာ်ထွဲဝဲဒၣ်ကစၢ်ခရံာ်အခံန့ၣ် အိၣ်ဝဲဒၣ်လံ 3 သီလံ. အဃိသတးဒီး ကစၢ်ခရံာ်န့ၣ် အဝဲမ့ၢ်ပျၢ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤဒုန့ၣ် ကထံၣ်ဝဲဒၣ်လၢ ပှၤဂီၢ်မုၢ်သ့ၣ်တဖၣ်ဒုကလီၤဒိ တၢ်သးဝံၣ်လီၤဒိ အသးကအိၣ် ဒီးတကးဒံးဘၣ်တၢ်လီၤဘှံးလီၤဘှါသ့ၣ်တဖၣ်န့ၣ် ကအိၣ်ဝဲဒၣ်အဃိသတးဒီး ကစၢ်ယွၤန့ၣ် ကစၢ်ခရံာ်န့ၣ် အဝဲလုၢ်အီၣ်လုၢ်အီဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤလၢ ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ်လီၤ. ဒီးပမ့ၢ်တဲလၢအပူၤန့ၣ် ကစၢ်ခရံာ်အတၢ်လုၢ်အီၣ်တဘျီညါအံၤ ပကထံၣ်ဘၣ်လၢ တၢ်အီၣ်တၢ်အီသ့ၣ်တဖၣ်န့ၣ် ပှဲၤလုာ်ကွံာ်တကးဒံးဘၣ် အိၣ်ဘျဲၣ်ဒံးဒၣ် 92 ဒုန့ၣ်လီၤ. အဃိသတးဒီး ပကကွၢ်က့ၤပှၤဂီၢ်မုၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် လူၤပိာ်ဝဲဒၣ်ကစၢ်ခရံာ်အခံန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်မုၢ်လၢ်လၢ အဝဲသ့ၣ်တဖၣ်ကဘၣ်မုာ်ဘၣ်ခုၣ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ်, အဝဲသ့ၣ်တဖၣ်န့ၣ် အဲၣ်ဒိးဒုးကဲထီၣ်ဝဲဒၣ် ကစၢ်ခရံာ်လၢအမ့ၢ်ဝဲဒၣ် ယူဒၤအစီၤပၤတဂၤ ဒ်သိးအဝဲသ့ၣ်တဖၣ်အတၢ်အိၣ်မူကဘၣ်မုာ်ဘၣ်ခုၣ် ကဘၣ်ဘီၣ်ဘၣ်ညီအဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ်လၢကစၢ်ခရံာ်န့ၣ် အဝဲတမၤလၢပှဲၤအဝဲသ့ၣ်အတၢ်မုၢ်လၢ်အဃိသတးဒီး ပကထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ဟးသဒၣ်ကွံာ်ဝဲဒၣ်ကစၢ်ခရံာ် ဒီးက့ၤကဒါက့ၤဝဲဒၣ်န့ၣ်လီၤ. ဒီးဖဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲသံကွၢ်ထီၣ်ဝဲဒၣ်အပျဲၢ်အဘီၣ် 12 ဂၤဒီးတဲဝဲဒၣ်, သုကက့ၤကဒါက့ၤစ့ၢ်ကီးဧါ. ဒီးတၢ်သံကွၢ်ဖိတဘီန့ၣ် ပမ့ၢ်ဆိကမိၣ်အီၤလီၤတံၢ်လီၤဆဲးန့ၣ် မ့ၢ်ဝဲဒၣ်ကစၢ်ခရံာ်အဝဲအတၢ်သံကွၢ်စ့ၢ်ကီး, တမ့ၢ်ထဲအပျဲၢ်အဘီၣ်ဘၣ်, မ့ၢ်တခီပဝဲမုၢ်မဆါတနံၤအံၤ ပစံးလီၤပသးလၢပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံးနီၢ်ဂၤဒဲး လၢကစၢ်ခရံာ်အတၢ်သံကွၢ်တဘီအံၤအဖီခိၣ်န့ၣ် ပမ့ၢ်ဆိကမိၣ်က့ၤအီၤလီၤတံၢ်လီၤဆဲးန့ၣ် မ့ၢ်တၢ်သံကွၢ်တဘီလၢ လီၤသးကညီၤဝဲဒၣ်ဒိၣ်မးန့ၣ်လီၤ. ခီဖျိလၢပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် အတၢ်မုၢ်လၢ်တလၢထီၣ်ပှဲၤထီၣ်အဃိသတးဒီး အဝဲသ့ၣ်တဖၣ်န့ၣ် ဟးသဒၣ်ကွံာ်ဝဲဒၣ်ကစၢ်ခရံာ်န့ၣ်လီၤ. အဃိသတးဒီး ပမ့ၢ်အိၣ်လၢကစၢ်ခရံာ်အလီၢ်န့ၣ် ကမ့ၢ်တၢ်လၢ လီၤသးဘၣ်ဒိ ကမ့ၢ်တၢ်လၢလီၤသးကညီၤဒိၣ်မးန့ၣ်လီၤ. ခီဖျိလၢအပျဲၢ်အဘီၣ်သ့ၣ်တဖၣ် အပှၤဂီၢ်မုၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်အတၢ်ပိာ်ထွဲကစၢ်ခရံာ်န့ၣ် ခံန့ၣ် တမ့ၢ်လၢတၢ်အဲၣ်ကစၢ်ခရံာ်တၢ်နာ်နီၢ်နီၢ်ဃီ မ့ၢ်တခီန့ၣ် ဒ်သိးအဝဲသ့ၣ်တဖၣ်အတၢ်မုၢ်လၢ်အဂီၢ်လီၤ. အတၢ်မုၢ်လၢ်ကလၢပှဲၤအဂီၢ်န့ၣ် အဝဲသ့ၣ်တဖၣ်ပိာ်ဝဲဒၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်တုၤမ့ၢ်သ့ၣ်ညါလၢအတၢ်မုၢ်လၢ် တလၢပှဲၤဘၣ်န့ၣ် အဝဲသ့ၣ်တဖၣ်န့ၣ် ဟးသဒၣ်ကွံာ်ဝဲဒၣ်ကစၢ်ခရံာ်န့ၣ်လီၤ. အဃိသတးဒီး မ့ၢ်တၢ်သံကွၢ်တဘီလၢပဝဲသ့ၣ်တဖၣ်စ့ၢ်ကီး ပကဘၣ်သမံသမိးလီၤက့ၤပသးန့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် တဲဝဲဒၣ်လၢ ခီဖျိလၢ သုနာ်ယၤန့ၣ် မ့ၢ်လၢတၢ်မုၢ်လၢ်အဃိဧါ, မ့မ့ၢ်လၢတၢ်သူၣ်လီသးကွံအဃိန့ၣ် ဖဲပတၢ်မုၢ်လၢ်တလၢတပှဲၤအခါန့ၣ် ပကဒံကဒါသ့ဝဲဒၣ်န့ၣ်လီၤ. အဃိသတးဒီး တၢ်တခါအံၤပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤန့ၣ်လီၤ. လၢပတၢ်အဲၣ်ယွၤ ပတၢ်နာ်ယွၤအပူၤန့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢ အိၣ်လီၤလၢတၢ်မုၢ်လၢ်လီၤလၢ ပဝဲသ့ၣ်တဖၣ် ပတၢ်မုၢ်လၢ်ကလၢပှဲၤအဂီၢ်တခီတၢၢ်တဂ့ၤ, မ့ၢ်တခီန့ၣ် ပဝဲသ့ၣ်တဖၣ်ဒ်သိးပကသ့ၣ်ညါထံပကစၢ်ယွၤ နီၢ်နီၢ် ဒီးပကအဲၣ်အီၤနာ်အီၤ လၢပတၢ်အိၣ်မူပူၤန့ၣ် မ့ၢ်တၢ်တခါလၢပကဘၣ် ပာ်သူၣ်ပာ်သးပလီၢ်သူၣ်ပလီၢ်သးက့ၤန့ၣ်လီၤ. ခီဖျိလၢပဝဲသ့ၣ်တဖၣ်မ့ၢ်လီၤလၢပတၢ်မုၢ်လၢ်တခီတၢၢ်အဃိသတးဒီး ပတၢ်အဲၣ်ယွၤ ပတၢ်စူၢ်တၢ်နာ်ကစၢ်ယွၤအံၤန့ၣ် ကဒံကဒါဝဲဒၣ်သ့ မ့မ့ၢ်လၢပတၢ်သ့ၣ်ညါထံကစၢ်ယွၤနီၢ်နီၢ်အဃိသတးဒီး ပကသ့ၣ်ညါလၢ ပတၢ်စူၢ်တၢ်နာ်တခါအံၤ ကမ့ၢ်တၢ်လၢဂၢၢ်ဝဲဒၣ်ကျၢၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢမုၢ်မဆါတနံၤညါ ပကထံၣ်ဘၣ်လီၤ. ခီဖျိတၢ်ဘူၣ်တၢ်ဘါကရၢကရိသ့ၣ်တဖၣ် ဒီး တၢ်စူၢ်တၢ်နာ် အဂုၤအဂၤသ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်အါမးအဃိသတးဒီး ဘၣ်ဃးဒီး တၢ်စူၢ်တၢ်နာ်သ့ၣ်တဖၣ်အံၤန့ၣ်နီၤ တၢ်လၢကမၤကဒံကဒါကွံာ် ပဝဲပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး အဃိသတးဒီးဒ်သိး လၢညါပနၢ်ဟူဘူးဘၣ်လီၤ. ပှၤတနီၤနီၤအဝဲသ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်, မ့ၢ်ပှၤသ့ၣ်တဖၣ်လၢလဲၤတၢ်လၢအကျဲဒၣ်ဝဲလီၤ. ဘၣ်ဆၣ်သနာ်က့ တုၤမ့ၢ်အဝဲသ့ၣ်တဖၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိဒီးအဝဲသ့ၣ်တဖၣ်န့ၣ် ကွဲနုာ်လွဲနုာ်ဝဲဒၣ် ပှၤကညီလၢဘၣ်ဃးဒီး တၢ်အဘူးအလဲဘၣ်နီၤ အဝဲသ့ၣ်တဖၣ်ဟ့ၣ်ဝဲဒၣ်အါအါဂီၢ်ဂီၢ်အဃိသတးဒီး တုၤဒၣ်လဲာ်လၢ ပှၤလၢ မၤကစၢ်ယွၤအတၢ်မၤ ပှၤလၢအစူၢ်က့ၤနာ်က့ၤကစၢ်ယွၤဒၣ်လဲာ် အဝဲသ့ၣ်တဖၣ်န့ၣ် ခီဖျိလၢအတၢ် လူၤထွဲပိာ်ထွဲက့ၤဝဲဒၣ်လၢ တၢ်အဘူးအလဲအပူၤအဃိသတးဒီး ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ်တယံာ်ဘၣ်နီၤ ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ်ကတၢၢ်ဝံၤဒၣ်အသးလီၤဖဲန့ၣ်လီၤ. ဒီးအဝဲသ့ၣ်တဖၣ်ကဟဲက့ၤဆူအလီၢ်ခံဒၣ်လဲာ်န့ၣ် အဝဲသ့ၣ်တဖၣ်ဟဲက့ၤဝဲဒၣ်တဘူၣ်လၢၤဘၣ်န့ၣ်လီၤ. အဃိသတးဒီးအံၤ ပကထံၣ်ဘၣ်လၢတၢ်စူၢ်တၢ်နာ် တၢ်စူၢ်တၢ်နာ်န့ၣ် မ့ၢ်တဂၢၢ်တကျၢၤလၢပတၢ်အိၣ်မူပူၤဘၣ်န့ၣ် တၢ်လၢ ကဟဲကွဲနုာ်လွဲနုာ်ပှၤ တၢ်လၢကဟဲမၤကဒံဒါပှၤန့ၣ် အိၣ်ဝဲဒၣ်အါမးလၢမုၢ်မဆါတနံၤလီၤ. အဃိသတးဒီး ခီဖျိလၢပဝဲသ့ၣ်တဖၣ်န့ၣ် တၢ်သ့ၣ်ညါထံယွၤအဃိသတးဒီး ပကမ့ၢ်ပှၤသ့ၣ်တဖၣ်လၢ ပကအိၣ်ဒီးတၢ်နာ်ဂၢၢ်ကျၢၤ ဒီးခီဖျိလၢပတၢ်နာ်အံၤမ့ၢ်တဂၢၢ်တကျၢၤဘၣ်ဒီး ပဝဲသ့ၣ်တဖၣ်န့ၣ် ပတၢ်ဂံၢ်စၢ်ဘါစၢ်ကအိၣ်ဝဲဒၣ် ခီဖျိလၢပတၢ်ဟးသဒၣ်ကွံာ်ကစၢ်ခရံာ်သ့ဝဲဒၣ်န့ၣ်လီၤ. အဃိသတးဒီး ဒ်သိးပတၢ်စူၢ်တၢ်နာ်ကဂၢၢ်ကျၢၤအဂီၢ်န့ၣ် ပကဟဲက့ၤဆူ ကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံအအိၣ် ဒီးပကဖးအီၤလီၤတံၢ်လီၤဆဲး ဒီးပကဃုထံၣ်သ့ၣ်ညါက့ၤ ကစၢ်ယွၤအတၢ်မ့ၢ်တၢ်န့ၣ်တက့ၢ်. ဒ်စီၤပ့းတရူးစံးဆၢဝဲဒၣ် ကစၢ်ဧၢ, ပကက့ၤကဒါက့ၤဒီးလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤအိၣ်ဒီးနၤလီၤ. အဃိသတးဒီး ပဝဲ ပှၤစူၢ်က့ၤနာ်က့ၤတၢ် ကစၢ်ယွၤဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီး မ်ပကစံးဆၢသကိး ဒ်စီၤပ့းတရူးအတၢ်စံးဆၢအသိးန့ၣ်တက့ၢ်. ဒီးတဘျီန့ၣ် ပိာ်မုၣ်သးစၢ်ဖိအိၣ်ဝဲတဂၤ အဝဲန့ၣ် အဘၣ်ဒိၣ်ထီၣ်တၢ်ဒီးအဖံအဖုခံဂၤန့ၣ်လီၤ. ဒီးဘၣ်တနံၤန့ၣ် ခီဖျိလၢအဖံအီၤန့ၣ် အဝဲမ့ၢ်ပှၤတဂၤလၢ ဘူၣ်ထီၣ်ဘါထီၣ်ဝဲဒၣ် တၢ်ဂီၤတၢ်ဖီၣ်, တၢ်ဂီၤတၢ်ဖီၣ် မ့မ့ၢ်အဖုအီၤန့ၣ် မ့ၢ်ပှၤခရံာ်ဖိလၢအဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢပိာ်မုၣ်သးစၢ်ဖိတဂၤအံၤ ခီဖျိလၢအဝဲအတၢ်ဒိၣ်ထီၣ်ဒီးဘၣ်အိၣ်ဒီးဖံဖုခံဂၤအံၤအတၢ်စူၢ်တၢ်နာ်အီၤန့ၣ်တဒ်သိးဘၣ်. အဃိသတးဒီးအဝဲန့ၣ် အိၣ်လၢတၢ်ဘၢၣ်စၢၤဒီး ကဲထီၣ်တၢ်ကီတၢ်ခဲလီၤ. ဘၣ်မနုၤအဃိသတးလဲၣ်န့ၣ်နီၤ အဝဲန့ၣ် ခီဖျိလၢဘၣ် အဖံ မ့မ့ၢ်လၢအဝဲကဘၣ်မၤန့ၢ်ဝဲ အတၢ်ဘူၣ်တၢ်ဘါ အတၢ်ဖံးတၢ်မၤလၢအမ့ၢ်ဝဲတၢ် ကတဲာ်ကတီၤန့ၢ်ဝဲတၢ် သံၣ်ဧိၤဖီဧိၤသ့ၣ်တဖၣ် ဒ်န့ၣ်စ့ၢ် တၢ်အီၣ်တၢ်အီသ့ၣ်တဖၣ်စ့ၢ်ဒီး အဝဲဘၣ်မၤန့ၢ်ဝဲဒၣ်. ဒီးဒ်န့ၣ်အသိး မ့ၢ်တုၤလၢမုၢ်အိၣ်ဘှံးနံၤဒီးအဖုအီၤန့ၣ် မ့ၢ်လဲၤလၢသရိာ်စိမိၣ်ဒီး မ့ၢ်လဲၤဘူၣ်ထီၣ်ဘါယွၤန့ၣ် အတၢ်ကွဲစ့ၢ်ကီးဒီးအဝဲပိာ်ဝဲ ဒီးခီဖျိလၢဖံဒီးဖုခံဂၤအတၢ်ဘူၣ်တၢ်ဘါအီၤန့ၣ် တလီၤပလိာ်သး တၢ်စူၢ်တၢ်နာ်တဒ်သိးလိာ်သးအဃိသတးဒီး ကဲထီၣ်တၢ်ကီတၢ်ခဲလၢ ဖိသၣ် ပိာ်မုၣ်သးစၢ်တဂၤအဂီၢ်. ဘၣ်မနုၤအဃိသတးလဲၣ် အဝဲမ့ၢ်မၤန့ၢ်ဝဲအဖံအတၢ်ဘူၣ်တၢ်ဘါအတၢ်မၤဒီးအဖုအီၤန့ၣ် အ့ၣ်လိာ်အီၤ, ဒီးအဝဲမ့ၢ်ပိာ်တဂၤအဖုခံလၢသရိာ်စိမိၣ်ပူၤဒီးအဖံအီၤန့ၣ်အ့ၣ်လိာ်အီၤ. ဆိုတော့ အဝဲန့ၣ်ကဲထီၣ်က့ၤတၢ်ကီတၢ်ခဲဘၣ်နီၤ. ဘၣ်ဆၣ်သနာ်က့ဒီး တုၤမ့ၢ်ပိာ်မုၣ်သးစၢ်တဂၤအံၤန့ၣ် အဝဲ ပာ်လီၤက့ၤသးလၢ ကဲကဃုထံၣ်သ့ၣ်ညါက့ၤဝဲဒၣ်ကစၢ်နီၢ်နီၢ်ဘၣ်နီၤ. ခီဖျိလၢအဖံဒီးအဖုခံဂၤအတၢ်ဘူၣ်တၢ်ဘါဒုးတလီၤပလိာ်ဘၣ်, ဘၣ်ဆၣ်သနာ်က့ အဝဲကဃုထံၣ်သ့ၣ်ညါက့ၤဝဲဒၣ် ကစၢ်ယွၤနီၢ်နီၢ်အဃိသတးဒီး ဖဲအဝဲဃုထံၣ်သ့ၣ်ညါက့ၤဝဲန့ၣ် အဝဲပလၢၢ်ဘၣ်ဝဲသ့ၣ်ညါဘၣ်ဝဲလၢအဖု အတၢ်ဘူၣ်တၢ်ဘါလၢအမ့ၢ်ဝဲဒၣ်အဖုအတၢ်ဘါကစၢ်ယွၤအံၤန့ၣ် မ့ၢ်တၢ်တခါလၢ မ့ၢ်ကစၢ်ယွၤနီၢ်နီၢ်အဃိသတးဒီးအဝဲန့ၣ် ပာ်လီၤအသးလၢအဝဲကပိာ်ထွဲလူၤထွဲမၤထွဲဒၣ်အဖု အကစၢ်အခံဘၣ်နီၤ. အဃိသတးဒီး စးထီၣ်ဖဲန့ၣ်န့ၣ် အဝဲတပျံၤဝဲဒၣ်အဖံလၢကအ့ၣ်လိာ်အီၤလၢၤဘၣ်နီၤ. အဝဲမ့ၢ်ပှၤတဂၤလၢ ခီဖျိလၢအဝဲဃုထံၣ်သ့ၣ်ညါက့ၤဝဲကစၢ်မ့ၢ်ကစၢ်တီအဃိသတးဒီး အဝဲနာ်ယွၤဒီးဒိးပၢအသးလၢကစၢ်ယွၤအဃိသတးဒီး အဖံအကစၢ်အတၢ်မၤန့ၣ် အဝဲတမၤဝဲဒၣ်လၢၤဘၣ်န့ၣ်လီၤ. အဃိသတးဒီး ပတၢ်အဲၣ်ယွၤ ပတၢ်နာ်ယွၤအံၤ အဂံၢ်အဘါမ့ၢ်စၢ်န့ၣ် ပာ်ဖျါထီၣ်ဝဲဒၣ်လၢမ့ၢ်လၢပဝဲသ့ၣ်တဖၣ်န့ၣ် ပတသ့ၣ်ညါထံကစၢ်ယွၤအဃိန့ၣ်လီၤ. အဃိသတးဒီး မ်ပကဟဲက့ၤဆူ ကစၢ်ယွၤအကလုၢ်ကထါလံာ်စီဆှံ ဒီးပကဃုသ့ၣ်ညါက့ၤအီၤ ဒီးပကမၤလိက့ၤအီၤန့ၣ်လီၤ. ဒီးပမ့ၢ်ကွၢ်စီၤအပီလူးန့ၣ် အဝဲမ့ၢ်ပှၤတဂၤလၢသ့စံးသ့ကတိၤတၢ် ဘၣ်ဆၣ်သနာ်က့ မ့မ့ၢ်စီၤပီလူးအီၤန့ၣ် အဝဲအတၢ်ကူၣ်ပာ်ကူၣ်သ့ဒိၣ်ထီဘၣ်ဆၣ် အဝဲကတိၤတၢ်မ့ၢ်တသ့ထဲသိး စီၤအပီလူးသနာ်က့ဒီး လၢယွၤအဂီၢ်အဝဲဟ့ၣ်လီၤအသး ဒီးကစၢ်ယွၤသူအီၤအဃိသတးဒီး ပကထံၣ်ဘၣ်လၢအဝဲမ့ၢ်ပှၤတဂၤလၢဖျိစိလၢကစၢ်ယွၤအတၢ်မၤအဂီၢ်န့ၣ်လီၤ. အဃိသတးဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ် လၢပတၢ်အိၣ်မူပူၤ တဘျီဘျီ ပဝဲသ့ၣ်တဖၣ်န့ၣ် ပကစံးလၢ ပကတိၤတၢ်တသ့အဃိ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်န့ၣ် ပကပာ်ဖျါထီၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးတၢ်အကါဒိၣ်တခါန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပကဟ့ၣ်လီၤပသးဆူကစၢ်ယွၤအစုပူၤ ဒီးပကဒိးပၢပသးလၢကစၢ်ယွၤအစုပူၤ ဒီးအဃိသတးဒီးကစၢ်ယွၤလၢအဝဲ မ့ၢ်ပှၤလၢသ့တၢ်လၢာ်တဂၤအံၤန့ၣ် အဝဲသးအိၣ်သူပှၤ လၢပလီၢ်ပကျဲပသနၢၣ်ဒၣ်ဝဲအဃိသတးဒီး အလီၢ်လၢပဝဲသ့ၣ်တဖၣ်ပကဘၣ်ဒိးသူလီၤပသးန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါဒီးပတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ ခီဖျိလၢ ယမ့ၢ်သူဘၣ်ဆၣ်ဒီးယဃံယလၤနီၤ အဃိသတးဒီးပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပသုတမ့ၢ်ပှၤသ့ၣ်တဖၣ်လၢ ပာ်ဖျါထီၣ်ပတၢ်ဂံၢ်စၢ်ဘါစၢ်အဃိသတးတဂ့ၤ မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်သူဘၣ်ဆၣ်သနာ်က့ဒီး ပကဃံပလၤ ခီဖျိလၢပတၢ်မၤဂ့ၤမၤစၢၤ ခီဖျိလၢပတၢ်ဒိးသူလီၤပသးအဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢကဲဘျုးကဲဖှိၣ်က့ၤလၢယွၤအဘီအမုၢ်တၢ်သးခုကစီၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ် ဒီးတၢ်ဒုးသ့ၣ်နီၣ်ထီၣ်သကိးက့ၤပသးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.